ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ November ထီၣ်ဝဲဒၣ် 9 သီ 2022 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Global Kernyo News န့ၣ်လီၤ. ဒီးစးထီၣ်ဝဲဒၣ်လၢယတၢ်က့ၤလီၤဟးဝဲဒၣ်လၢထံလီၢ်ကီၢ်ပူၤ, ဒီးတုၤလၢယဟဲက့ၤထီၣ်ဒၣ်ဝဲန့ၣ်နီၤ ပှၤအါဂၤတၢ်သံကွၢ်အိၣ်လၢယလိၤတဂၤတမံၤတမံၤ, ပှၤလၢအဆီၣ်ထွဲအိၣ်တနီၤ, ပှၤလၢအတဲဟးဂူာ်ဟးဂီၤဒီးကတိၤတရီတပါအိၣ်တနီၤ, ဒ်လဲၣ်ဂ့ၤသ့ၣ်နီၤ, ဝဲန့ၣ် ယတမ့ၢ်ဝဲဒၣ်ပှၤလၢအဒိးန့ၢ်ဘၣ်ဝဲဒၣ် ကျိၣ်စ့လီၢ်လၤလၢပှၤနီတဖုဘၣ်အဃိသတးန့ၣ်နီၤ, တၢ်လၢယထံၣ်အသိး တၢ်လၢယလဲၤခီဖျိအသိးန့ၣ် ယကတဲဒၣ်ဒ်သိးအမ့ၢ်အတီအသိးလီၤ. ဒီပုၢ်ဝဲၢ်သ့ၣ်တဖၣ် လၢအနၢ်ဟူဝဲသ့ၣ်တဖၣ်န့ၣ် လၢသုကစၢ်တၢ်ပဲာ်ထံနီၤဖးအဖီခိၣ်န့ၣ် သုကစၢ်ဃုထံၣ်သ့ၣ်ညါဒီးသုဟံးန့ၢ်ဝဲဒၣ်သ့, ဒီးယတၢ်ကတိၤသ့ၣ်တဖၣ်န့ၣ် ခီဖျိလၢယက့ၤလီၤအဆၢကတီၢ်ပှၤထံၣ်သ့ၣ်ညါဒီးခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဒူဖိသဝီဖိပှၤလၢအအိၣ်ဝဲသ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ဝဲဒၣ်ယတၢ်အုၣ်ကီၤအဃိန့ၣ် ယကတိၤဝဲဒၣ်ဘူၣ်န့ၣ်လီၤ. ဒီးတမ့ၢ်ဝဲဒၣ်လၢယကကတိၤပဲာ်အၢပဲာ်သီမ့ၢ်ဂ့ၤ, ပဲာ်ထံနီၤဖးမ့ၢ်ဂ့ၤဝဲဒၣ်ပှၤနီတဖုဘၣ်, မ့ၢ်ဒၣ်လီၤလၢယကတဲပျးဝဲဒၣ်တၢ်ဒ်အမ့ၢ်ဝဲဒၣ်အသိးန့ၣ်လီၤ. ပှၤလၢအတူၢ်လိာ်သ့တသ့န့ၣ်နီၤ အဝဲန့ၣ်တအိၣ်ဝဲဒၣ်လၢယစုပူၤဘၣ်. ဒီးဘၣ်မနုၤဃိလဲၣ် စးထီၣ်ဝဲဒၣ်လၢဝဲန့ၣ်ကီၢ်သူလ့ၤအါမံၤအိၣ်ထီၣ်န့ၣ် ပှၤကမျၢၢ်တနီၤအတၢ်ထံၣ်န့ၣ်နီၤ တရှဲဘၣ်, တရှဲဘၣ်စံးတၢ်န့ၣ်နီၤ ကီၢ်သူလ့ၤအါမံၤဒီးဝဲန့ၣ် KNLA KNDO န့ၣ် အတဖုဃီလီၤ. နမ့ၢ်တဲလၢန့ၣ်ဖုဒီး ပှၤတဲနတဲဆါလိာ်သးတၢ်ဒီး နမၤလီၤဖးအဃိသတးန့ၣ် ယအဲၣ်ဒိးတဲသုရှဲရှဲလဲၣ်လဲၣ်, ကီၢ်သူလ့ၤအါမံၤ ဝဲန့ၣ် KTLA ဒီးဝဲန့ၣ် ကီၢ်သူလ့ၤ Armed Forces လၢအမ့ၢ်ဝဲဒၣ် KNLA KNDO နီၤ, အဝဲန့ၣ်အတၢ်လီၤဆီသ့ၣ်တဖၣ်မ့ၢ်ဝဲဒၣ်မနုၤသ့ၣ်တဖၣ်န့ၣ်လဲၣ်, မနုၤသ့ၣ်တဖၣ်လဲၣ်န့ၣ်လီၤ. ဒီးယကစးထီၣ်ဝဲဒၣ်ဆိကတၢၢ်လၢအမ့ၢ်ဝဲဒၣ် ကီၢ်သူလ့ၤ Armed Forces နီၤ, ကီၢ်သူလ့ၤ Armed Forces န့ၣ် မ့ၢ်ဝဲဒၣ် သုးမုၢ်ဒိၣ်လၢဘၣ်တၢ်ဒုးအိၣ်ထီၣ်ဝဲဒၣ်လၢတၢ်ပၢၢ်ဆၢစးထီၣ်ဝဲဒၣ်အခီၣ်ထံးလံၤလံၤ, တၢ်ကိးဝဲဒၣ်လၢကီၢ်သူလ့ၤ Armed Forces ကီၢ်သူလ့ၤသုးမုၢ်ဒိၣ် ဒီးလၢဝဲန့ၣ် ကီၢ်သူလ့ၤသုးမုၢ်ဒိၣ်အပူၤန့ၣ် ကအိၣ်ဝဲဒၣ် KNLA KNDO သ့ၣ်တဖၣ်န့ၣ်လီၤ. ဒီးမ့မ့ၢ်ဝဲဒၣ်ဒ်သိး PC သ့ၣ် DKBA သ့ၣ်န့ၣ် အဝဲသ့ၣ်ခွဲထွက်လံအဃိသတးန့ၣ် အမ့ၢ်ဟဲက့ၤမၤသကိးတၢ်အီၤဒ်န့ၣ် ကအိၣ်ဝဲဒၣ်လၢတၢ်မၤသကိး ဘၣ်ဆၣ်ဒီးလၢ မ့မ့ၢ်ဝဲဒၣ်လၢတၢ်ပာ်ဂၢၢ်ပာ်ကျၢၤဖီခိၣ်ဒီး အဝဲသ့ၣ်ဟဲက့ၤတယၢၤဝ့ၤတယၢၤဝ့ၤအီၤဒ်န့ၣ်နီၤ ကအိၣ်ဝဲဒၣ်လၢအဝဲ ခိၣ်နၢ်သ့ၣ်တဖၣ်ဒီးအဝဲသ့ၣ် တၢ်ရဲၣ်ကျဲၤအဖီခိၣ်ဘၣ်ဖၢဆၢကတီၢ်အဃိသတးန့ၣ် ပတဲလီၤတံၢ်လီၤဆဲးဒ်တသ့ဒံးဘၣ်. ဘၣ်ဆၣ်ဒီးပတဲသ့ဝဲဒၣ်လၢ ကီၢ်သူလ့ၤ Armed Forces နီၤ အဝဲန့ၣ်မ့ၢ်ဝဲဒၣ် KNLA KNDO အိၣ်ဝဲဒၣ်လၢ KNU အဝဲန့ၣ်တၢ်ပၢအဖီလာ် တၢ်သိၣ်တၢ်သီတၢ်ဘျၢအဖီလာ် ဒီး ပိာ်ထွဲဝဲဒၣ် စီၤပၤအူကၠံ အတၢ်သိၣ်တၢ်သီတၢ်ဘျၢ အဝဲန့ၣ် စီၤပၤအူကၠံအ principle လွံၢ်ထံၣ်န့ၣ်လီၤ. ဒီးအဝဲန့ၣ် KNLA KNDO သ့ၣ်န့ၣ် မ့ၢ်ဝဲဒၣ်ဒုးယၤဝဲၤကျိၤ ဒီး KNU အဖီလာ်န့ၣ် အိၣ်ဝဲဒၣ်ဝဲၤကျိၤအါမး လၢအမ့ၢ်ဝဲဒၣ် အိၣ်ဆူၣ်ချ့မ့ၢ် ကူၣ်သ့မ့ၢ် မုၢ်ကျိၤဝဲၤကွာ်မ့ၢ် တၢ်ရ့လိာ်ဒီးထံဂုၤကီၢ်ဂၤမ့ၢ် တၢ်ကစီၣ်သန့မ့ၢ် ဒီးတၢ်သ့ၣ်တဖၣ်ဝဲၤကျိၤဝဲၤဒၣ်အိၣ်ဝဲဒၣ်အါမးန့ၣ်လီၤ. ဒီးမိၢ်ပၢ်သရၣ်သမါလၢအမၤဘူတၢ်လၢတၢ်ကရၢကရိသ့ၣ်တဖၣ်န့ၣ် တလိၣ်တဲလီၤဆီဘၣ်သ့ၣ်ညါဝဲဒၣ်လံနီၤ. ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢ KTLA နီၤ, အဝဲန့ၣ် ကီၢ်သူလ့ၤ Army အဝဲန့ၣ်လီၤဆီဝဲဒၣ်ဒ်လဲၣ်. ကီၢ်သူလ့ၤ Army ဟီဒ်န့ၣ် ဘၣ်တၢ်ဒုးအိၣ်ထီၣ်တယံာ်ဒံးဘၣ်. ပမ့ၢ်ဘၣ်တဲန့ၣ် စးထီၣ်ဝဲဒၣ်လၢ အဝဲန့ၣ်တၢ် ယကပ့ၤဃာ်ဆိ စးထီၣ်ဝဲဒၣ်လၢအပူၤကွံာ်စှၤလါန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ်လၢ သုးခိၣ်နၢၤဒါ ဃုာ်ဝဲဒၣ်ဒီးခိၣ်နၢ်တနီၤလၢအအိၣ်ဝဲဒၣ်လၢထံချၢကီၢ်ချၢအတၢ်ဆီၣ်ထွဲ အဃိသတးန့ၣ် ကီၢ်သူလ့ၤ အဝဲန့ၣ်မ့ၢ်ဝဲဒၣ် ကီၢ်သူလ့ၤ Army ဒီးကီၢ်သူလ့ၤ Army အိၣ်ဝဲဒၣ်တၢ်လီၢ်ဖဲလဲၣ်ဒီး အဝဲန့ၣ် ကီၢ်သူလ့ၤ Armed Forces နီၤ, အဝဲန့ၣ် ကီၢ်သူလ့ၤသုးမုၢ်ဒိၣ်အိၣ်ဝဲဒၣ်တၢ်လီၢ်ဖဲလဲၣ်နီၤ. ကီၢ်သူလ့ၤသုးမုၢ်ဒိၣ်န့ၣ် KNLA KNDO ဒီးနမ့ၢ်ကွၢ်ဝဲဒၣ် KNLA KNDO န့ၣ် အိၣ်ဝဲဒၣ်လၢ သုးက့ကိးဘ့ၣ် ကီၢ်ရ့ၣ်ကိးဘ့ၣ် ဒီးအဝဲန့ၣ် တၢ်ဒုးတၢ်ယၤသ့ၣ်တဖၣ်မ့ၢ်ဂ့ၤ တၢ်လၢအလိၣ်မၤဝဲဒၣ်မၤဝဲဒၣ် ကိးမုၢ်နံၤမုၢ်ဒဲးလီၤ. အဃိသတးန့ၣ် သုနၢ်ဟူဝဲဒၣ်တၢ်ကစီၣ်ဒ်သိး KPTV သ့ၣ်မတၤသ့ၣ် တဲတၢ်ကစီၣ်သ့ၣ်န့ၣ် ယလဲၤနုာ်လီၤကနၣ်ဘၣ်တဘျီဒီး အဝဲန့ၣ် တၢ်လၢအတမ့ၢ်တတီအိၣ်ဝဲဒၣ်အါမးန့ၣ်လီၤ. ဘၣ်မနုၤဃိလဲၣ် တၢ်ကတိၤသ့ၣ်တဖၣ်ဖျါလီၤဂာ်လၢ ပှၤလၢအဒုးတၢ်န့ၣ်အိၣ်ဒၣ်လီၤလၢကီၢ်သူလ့ၤ Army လီၤ. ပှၤဂၤသ့ၣ်တဖၣ်န့ၣ်နီၤ သံလၢာ်ကၠီလံဧါနီၤ. အဃိသတးန့ၣ် ဖျါဝဲဒၣ်ဒ်န့ၣ် အဃိသတးန့ၣ် ယအဲၣ်ဒိးတဲပျးသု အဝဲန့ၣ် KNLA KNDO န့ၣ် ဟူးဂဲၤဝဲဒၣ် လၢသုးက့ကီၢ်ရ့ၣ်နွံဘ့ၣ်လၢာ် ဒီးအိၣ်ဝဲဒၣ်ဒီးအခိၣ်နၢ်သ့ၣ်တဖၣ် ဒီးယနီၢ်ကစၢ်ဒၣ်ဝဲတၢ်လၢအဘူးကတၢၢ်လၢယက့ၤ ထံၣ်ဘၣ်န့ၣ် ယကထံၣ်ဘၣ်ဝဲဒၣ် ပှၤဟ့ၣ်ဝဲဒၣ် training လၢသုးခိၣ်ယီၤသ့ၣ်တဖၣ်မ့ၢ်ဂ့ၤ, ပှၤသုးဖိသ့ၣ်တဖၣ် ပှၤ train ဝဲဒၣ်, ပှၤသုးဖိဟဲဝဲဒၣ်လၢကရံၣ်နံၣ်မ့ၢ်ဂ့ၤ, ဟဲဝဲဒၣ်လၢ ရခၢၣ်မ့ၢ်ဂ့ၤ, ဟဲဝဲဒၣ်လၢဆ့ကဆ့ၣ်မ့ၢ်ဂ့ၤ, အိၣ်ဟဲဝဲဒၣ်လၢ ဟဲအိၣ်ဝဲဒၣ်လၢကီၢ်သူလ့ၤ Armed Forces KNLA KNDO အဖီလာ်, ဒီးအဝဲသ့ၣ်ဖီလာ်န့ၣ် အဝဲန့ၣ် PDF သ့ၣ်တဖၣ်အိၣ်စ့ၢ်ကီး, ဒီး PDF လၢအဟဲအိၣ်ဝဲဒၣ်လၢ KNLA KNDO အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်ဒိကနၣ်တၢ်သိၣ်တၢ်သီတၢ်ဘျၢ, ယတထံၣ်ဝဲဒၣ်လၢအဝဲသ့ၣ် မၤဖဲအသးသီၣ်ဂုာ်သဲကလၤဒီးအီၣ်တၢ်အီတၢ် တီထီၣ် post လီၤတၢ်ဂီၤန့ၣ် တၢ်တဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢတက့ၢ်ဘၣ်. ဒီးယလဲၤထံၣ်ဘၣ်ဝဲဒၣ်နီၤ ပှၤလၢအကဲဝဲဒၣ်ပယီၤသ့ၣ်မတၤတဂ့ၤ ဟဲစံၣ်ထီၣ်နီၤ ဟဲအိၣ်လၢ KNLA KNDO ဖီလာ်န့ၣ် အဃၣ်သံနီၤ, အဝဲန့ၣ် တၢ်သိၣ်တၢ်သီတၢ်ဘျၢန့ၣ်ဃံး, အဃိသတးန့ၣ် တၢ်ဝဲန့ၣ်မ့ၢ်ဒၣ်တၢ်လၢယထံၣ်, ဒီးယလဲၤထံၣ်ဝဲဒၣ်နီၤ လၢတၢ်အိၣ်ဆူၣ်အိၣ်ချ့ ဝဲၤကျိၤဝဲၤဒ့သ့ၣ်မ့ၢ်ဂ့ၤ, တၢ်ဆါဟံၣ်ဆါဒၢသ့ၣ်မ့ၢ်ဂ့ၤ, ဘၣ်တၢ်တ့ထီၣ် ဘၣ်တၢ်တီခိၣ်ရိၣ်မဲလၢ KNU မ့ၢ်ဂ့ၤ, ဒီးအဝဲန့ၣ် KNLA KNDO လၢမ့ၢ်ဝဲဒၣ် အဝဲသ့ၣ်နီၤ မၤစၢၤဒီးဒူဖိသဝီဖိသ့ၣ်နီၤ, တၢ်ဆါဟံၣ်ဆါဒၢသ့ၣ် တၢ်တ့ထီၣ်အိၣ်ဝဲဒၣ် ကၠိကိးဂီၤသ့ၣ် တၢ်ဟူးဂဲၤတ့ထီၣ်ဒီး KED တဝဲကွၢ်ထွဲဝဲဒၣ်အိၣ်, အဃိသတးန့ၣ် တၢ်ဝဲအံၤန့ၣ် တဲဝဲဒၣ်သ့သ့ဝဲဒၣ်လၢ အဝဲန့ၣ် ထံလီၢ်ကီၢ်ပူၤဒၣ်ဝဲန့ၣ်နီၤ တမ့ၢ်လၢပှၤတမၤလၢၤတၢ်နီတဂၤဘၣ်, ဒီးဒ်သုနၢ်ဟူအသိးပှၤကိးဂၤဒဲးကဲ NCA န့ၣ်နီၤ မ့ၢ်ဝဲဒၣ်တၢ်လၢအတမ့ၢ်တတီဘၣ်. ဘၣ်မနုၤဃိလဲၣ်, တၢ်ဒုးတၢ်ယၤအဘူးကတၢၢ်တနံၤညါအံၤန့ၣ် ပထံၣ်ဝဲဒၣ်တၢ်ကစီၣ်လၢ KNLA ဒၣ်ဝဲန့ၣ် လဲၤနုာ်လီၤခးဝဲဒၣ် ပယီၤသုးစခါလၢအဟ့ၣ်ဝဲဒၣ်သုးတၢ်မၤလိလၢသံတောင်ကြီး, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်လၢသုးက့ခံနီၤ, အဃိသတးန့ၣ်မ့ၢ်ဝဲဒၣ် KNLA အသုးလဲၤနုာ်လီၤဒုးဝဲနီၤ, ဒီးလၢသုးက့သၢစ့ၢ်ကီး KNLA အိၣ်ဒ်ယတဲတ့ၢ်အသိးလီၤ လၢတၢ်လီၢ်ကိးပူၤ, ဒီးဘၣ်မနုၤဃိလဲၣ် ပှၤတနီၤနီၤကသံကွၢ်ဝဲဒၣ် မ့ၢ်အိၣ်လၢတၢ်လီၢ်ကိးပူၤဒီး ဘၣ်မနုၤဃိလၢအဝဲန့ၣ် သုးက့တနီၤတဒုးတၢ်လဲၣ်နီၤ, ဒီးသုးက့တနီၤန့ၣ် ဒုးတၢ်တဒုးတၢ်န့ၣ် တမ့ၢ်လၢသုထံၣ်ဝဲဒၣ်လၢသုမဲာ်ချံဘၣ်, ဒုးတၢ်မ့ၢ်ခါတလၢန့ၣ် အဝဲသ့ၣ်ခးဝဲဒၣ်ပၢ, ဒီးအဝဲသ့ၣ်န့ၣ်နီၤ မ့ၢ်တအိးထီၣ်ဝဲဒၣ်တၢ်ဒုးအမဲာ်သးဒၣ်လဲာ် တၢ်လၢအမၤဝဲန့ၣ်အိၣ် ဒီးတၢ်လၢအမၤဝဲအိၣ်ဒ်လဲၣ်အီၤဒ်န့ၣ် တၢ်သ့ၣ်တဖၣ်န့ၣ် တၢ်တဟ့ၣ်ယၤတၢ်ခွဲးလၢယကတဲဘၣ်, ဘၣ်မနုၤဃိလဲၣ် ကဲထီၣ်ဝဲဒၣ် ဒုးတၢ်အဝဲန့ၣ် အတၢ်ဂံၢ်တၢ်ဘါအဃိသတးန့ၣ် ယတဲဝဲဒၣ်တသ့ဘၣ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢအဝဲန့ၣ် ကီၢ်သူလ့ၤ army နီၤ, ကီၢ်သူလ့ၤ army န့ၣ် အဒုးတၢ်စ့ၢ်ဧါ, အဒုးတၢ်အိၣ်နီၤ, ယတမ့ၢ်လၢယတဲလၢအဝဲန့ၣ် အဝဲတဖုဒုးတၢ် အဝဲတဖုတဒုးတၢ်ဘၣ်. ဘၣ်ဆၣ်ဒီးပတဲန့ၣ် ကဘၣ်မ့ၢ်တၢ်မ့ၢ်တၢ်တီ ပှၤဒုးတၢ်လၢလီၢ်ဖဲလဲၣ်ဖဲလဲၣ် ဆံးအါဆံးအါနီၤ. အဃိသတးန့ၣ် ကီၢ်သူလ့ၤ army န့ၣ် အဒုးတၢ်အိၣ်, ဘၣ်ဆၣ်ဒီး ကီၢ်သူလ့ၤ army အိၣ်အါတက့ၢ်တၢ်လီၢ်န့ၣ် အူကြံၣ်ခံတၢ်လီၢ်ဖဲန့ၣ် တကဝီၤလီၤ. ဒီးနမ့ၢ်သံကွၢ်နီၤ, ပမ့ၢ်နၢ်ဟူတၢ်ကစီၣ်န့ၣ် လီၤဂာ်လၢပှၤဒုးတၢ်န့ၣ် အိၣ်ဒၣ်လီၤ အဝဲန့ၣ် သုးခိၣ်အဲၣ်စ့ဝါ သုးခိၣ်စၢ်လိဒီး အဝဲန့ၣ် သုးခိၣ်အဲၣ်ခွံသ့ၣ်လီၤ. ဘၣ်ဆၣ်ဒီးနသံကွၢ်လီၤလၢအဝဲသ့ၣ်လၢအကစၢ် မ့ၢ်သုးက့ဃုတဘ့ၣ်န့ၣ် အဒုးဝဲထဲတဂၤလီၤဧါနီၤ, တမ့ၢ်ဘၣ်နီၤ. အဝဲသ့ၣ်န့ၣ် ဒုးသကိးဝဲမၤသကိးဝဲဒၣ်တၢ်နီၤ, ဒီးအဝဲန့ၣ် တၢ်ဝဲန့ၣ် နမ့ၢ်သံကွၢ်လီၤဒီး အဝဲသ့ၣ်န့ၣ် ကစံးဆၢနၤဒ်န့ၣ်စ့ၢ်ကီးလီၤ. အမ့ၢ်တစံးဆၢဘၣ်ဒ်န့ၣ် ကမ့ၢ်ဝဲဒၣ်တၢ်လၢအလံၣ်အီၣ်လီအီၣ်ဝဲဒၣ်လီၤ. ဘၣ်မနုၤဃိလဲၣ် တၢ်ဒုးတၢ်ယၤသ့ၣ်တဖၣ် အဘူးကတၢၢ်ယအဲၣ်ဒိးပာ်ဖျါန့ၢ်သု သုးက့ဃုဟီၣ်ကဝီၤပူၤဒၣ်ဝဲန့ၣ်နီၤ, တၢ်ပာ်ဖျါဝဲအံၤလၢအပူၤကွံာ်နီၤ, တၢ်မၤပာ်ဝဲဒၣ်စရီ ဒီးဘၣ်တၢ်မၤပာ်ဝဲဒၣ်လၢပှၤဘၣ်မူဘၣ်ဒါနီၤ လၢသုးရ့ၣ်ပူၤ, ဒီးဖဲအံၤန့ၣ် ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 ကီၢ်သူလ့ၤ Armed Forces KAF အဖီလာ် ကညီသုးမုၢ်ဒိၣ်တဖၣ် ဘၣ်သဂၢၢ်လိာ်သးဒီး ဒုၣ်ဒါပယီၤသုးမီၤစိရိၤ စးထီၣ်လၢလါ December 15 သီ 2021 တုၤဝဲဒၣ်လၢလါ October 31 သီ 2022 KAF သုးမုၢ်ဒိၣ် ထီၣ်ဒုးန့ၢ်ဒုၣ်ဒါသုးမီၤစိရိၤသုးကလၢၤ ဃိးဖျၢၣ်တၢ်မၤနီၣ်ဃာ်ဝဲဒၣ်ဖုၣ်ကိာ်နီၤ. အဃိသတးန့ၣ် ဖဲအံၤန့ၣ် သုကထံၣ်ဘၣ်ဝဲဒၣ်နီၤ တၢ်မၤနီၣ်မၤဃါသ့ၣ်တဖၣ်အိၣ်ဝဲဒၣ်လီၤတံၢ်လီၤဆဲးအဃိန့ၣ်နီၤ ဖဲအံၤန့ၣ် တၢန့ၣ် မီခံဒုၣ်ဒါသုးကလၢၤ လါမၤရှး 21 သီ 2022 မတၤလဲၤဒုးဝဲဒၣ်လဲၣ် သုးက့ဃုနီၤ KAF လၢအမ့ၢ်ဝဲဒၣ် KNLA KNDO သ့ၣ် ခံန့ၣ် မဲကတံာ်ဒုၣ်ဒါသုးကလၢၤနီၤ လါမၤရှး 26 သီ 2022 မတၤလဲၤဒုးန့ၢ်ဝဲဒၣ်လဲၣ် သုးက့ဃု KAF လဲၤဒုးန့ၢ်ဝဲ ဒီးသၢ သ့ၣ်ဘီဘိဒုၣ်ဒါသုးကလၢၤ လါမ့ၤ 18 သီ 2022 န့ၣ် သုးက့ဃု KAF ဒီးသုးပာ်ဖှိၣ်နီၤ ဒုးယၤခိၣ်တၢ်မၤရဲၣ်ကျဲၤဖီလာ်နီၤ KAF ဒီးအဝဲန့ၣ်သုးပာ်ဖှိၣ်စံးတၢ်န့ၣ်နီၤ ကပာ်ဃုာ်ဝဲဒၣ် PDF သ့ၣ်မ့ၢ်ဂ့ၤ ဒီးကီၢ်သူလ့ၤ Army သ့ၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဒီးနီၣ်ဂံၢ်လွံၢ်န့ၣ် ကျံဧါ ဒုၣ်ဒါသုးကလၢၤနီၤ September 20 သီ 2022 န့ၣ် လၢသုးက့ဃုအပူၤစ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ် KAF လဲၤဒုးန့ၢ်ဝဲဒၣ် ဒီးနီၣ်ဂံၢ်ယဲၢ် ကၠီၤထၣ်ဒုၣ်ဒါသုးကလၢၤ September 28 သီ 2022 နံၣ် သုးက့ၣ် 6 KAF ဒုးန့ၢ်ဝဲစ့ၢ်ကီးလီၤ. ဒီးနီၣ်ဂံၢ် 6 ဂုၢ်ပူၤဒုၣ်ဒါသုးကလၢၤ လါ September 28 သီ 2020 နံၣ် 22 နံၣ်နီၤ သုးက့ၣ် 6 KAF ဒုးန့ၢ်စ့ၢ်ကီးဝဲဒၣ်သုးကလၢၤဝဲန့ၣ် နီၣ်ဂံၢ် 7 ကွံလၢၢ်တၢဒုၣ်ဒါသုးကလၢၤ လါ October 26 သီ 2022 နံၣ် သုးက့ၣ် 6 KAF ဒုးန့ၢ်စ့ၢ်ကီးန့ၣ်လီၤ. နီၣ်ဂံၢ် 8 ကၠဲဒိ ကၠဲဒိ ရဲစခန်း နီၤ ဒုၣ်ဒါပၢၤကီၢ်နီၤ လါ October 28 သီအနံၤန့ၣ် အဝဲန့ၣ် သုးက့ၣ် 6 KAF ဒုးန့ၢ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ပာ်ဖျါအိၣ်ဝဲဒၣ်လီၤတံၢ်လီၤဆဲးနီၤ ဒီးအဝဲသ့ၣ် တၢ်ပာ်ဖျါသ့ၣ်တဖၣ်န့ၣ် ဘၣ်တၢ်မၤနီၣ်မၤဃါဝဲဒၣ်မူမူနီၢ်နီၢ် အဃိန့ၣ် သုမ့ၢ်သံကွၢ်ယၤပှၤတဒုးလၢၤတၢ်ဧါနီၤ အဝဲအံၤန့ၣ် မ့ၢ်ဝဲဒၣ်တၢ်အုၣ်ကီၤသ့ၣ်တဖၣ်န့ၣ်လီၤ. ဒီး မ့မ့ၢ်ဝဲဒၣ်လၢနီၤ အဝဲန့ၣ်ကီၢ်သူလ့ၤ army န့ၣ် လၢသုးက့ၣ် 6 အူကြံၣ်ခံဖဲန့ၣ် အိၣ်ဝဲဒၣ်ဖဲန့ၣ် ဒ်န့ၣ်အသိး လၢအဝဲန့ၣ်သုးက့ၣ် 4 န့ၣ် ကအိၣ်စ့ၢ်ကီးဒၣ်သုးခိၣ်အဲၣ်ခွံအဖှဲးနီၤ အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢ ယပာ်ဖျါထီၣ်န့ၢ်သု ဒီးယထံၣ်ဒီးယသ့ၣ်ညါဒီးယက့ၤလီၤဒီးသံကွၢ်သံဒိဒီးပှၤတဲလၢကစၢ်ခဲလၢာ်ခဲဆ့ အဃိသတးန့ၣ် တမ့ၢ်ဝဲဒၣ်တၢ်လံၣ်တၢ်လီဘၣ် ဒီးအဂၤတမံၤန့ၣ် ဘၣ်ဃးဝဲဒၣ်လၢသုးနီၣ်ဂံၢ်နီၣ်ဒွးနီၤ ဒီးဘၣ်ဃးလၢကီၢ်သူလ့ၤ army အသုးနီၣ်ဂံၢ်နီၣ်ဒွးဒ်န့ၣ် သုကနၢ်ဟူဘၣ်လၢအိၣ်ဝဲဒၣ်လၢအကကွဲၢ်လံနီၤ အိၣ်လၢကီၢ်ယူရပၤ အိၣ်လၢအဝဲန့ၣ်အမဲရကၤ အီစထြ့လယါနီၤ ထံလီၢ်ကီၢ်ပူၤဧါနီၤ အဃိသတးန့ၣ် နီၣ်ဂံၢ်နီၣ်ဒွးဝဲန့ၣ်န့ၣ် မ့ၢ်အဝဲန့ၣ် ပှၤလဲၤထၢဝဲဒၣ်ဒ်လဲၣ်တသ့ၣ်ညါဘၣ် လီၤဒ်သိးတၢ်တဲဒၣ်လၢပျၢၤပှၤတဂၤအိၣ်ဝဲဒၣ် အဆီဖိအိၣ်ဝဲဒၣ်အဝဲန့ၣ် ယဲၢ်ဘ့ၣ်နီၤ ဒီးအဂံၢ်ဝဲဒၣ်တဘၣ်ဘၣ်နီၤ ဂံၢ်ဝဲဒၣ် ခံဘ့ၣ်ခံဘ့ၣ်ပိၢ်တဘ့ၣ်နီၤ တဲဝဲဒၣ် အဃိသတးန့ၣ် မ့ၢ်ပှၤဂံၢ်တၢ်ဒ်အံၤဒ်တသ့ၣ်ညါဘၣ် ဒီးမ့ၢ်ဘၣ်တဲသုလိၤလိၤန့ၣ် လၢသုးက့ၣ် 6 လီၢ်ကဝီၤပူၤတဝဲန့ၣ် တၢ်ထၢခိၣ်နၢ်လၢဖဲန့ၣ် ထၢဖှိၣ်ဝးဖှိၣ် မၤနီၣ်မၤဃါစ့ၢ်ကီးဝဲဒၣ် ကီၢ်သူလ့ၤ army အနီၣ်ဂံၢ်နီၣ်ဒွးစ့ၢ်ကီး လၢသုးက့ၣ် 6 ဟီၣ်ကဝီၤပူၤဖဲန့ၣ်န့ၣ် ကအိၣ်ဝဲဒၣ် ဘူးထီၣ်ဝဲဒၣ်လၢ 300 ဃၣ်ဃၣ်ထဲန့ၣ် ဒီးအါတက့ၢ်န့ၣ် မ့ၢ်ဝဲဒၣ် သုးလၢဟဲက့ၤဝဲဒၣ်လၢအဝဲန့ၣ် စံၣ်ဖျိးထီၣ်လၢ DKBA မ့ၢ် BGF မ့ၢ်ဂ့ၤဒီး အဝဲန့ၣ် PDF သ့ၣ်တဖၣ်နီၤ အဃိသတးန့ၣ် လၢယလဲၤဟးအိၣ်သကိးဝဲဒၣ် သုးခိၣ်စၢ်လိ တၢ်လီၢ်တၢ်ကျဲန့ၣ် အပှၤသုးဖိသ့ၣ်တဖၣ်အါတက့ၢ်မ့ၢ်ဒၣ်ပယီၤ PDF သ့ၣ်တဖၣ် ဒီးတထီၣ်ဘးသုးတၢ်မၤလိဘၣ်အဃိန့ၣ် တၢ်ဝဲန့ၣ်မ့ၢ်ဒၣ်တၢ်နီၢ်ကီၢ် ဒီးသုမ့ၢ်သံကွၢ်ကစၢ်တဝဲန့ၣ် ကတဲပျးဝဲဒၣ်သုလီၤတံၢ်လီၤဆဲးဒ်န့ၣ်န့ၣ်လီၤ. အဃိသတးန့ၣ် တၢ်ဒုးမ့ၢ်ကဲထီၣ်န့ၣ် သုကနၢ်ဟူဝဲဒၣ်လၢပှၤဒုးတၢ်န့ၣ် အိၣ်ဒၣ်ထဲလီၤကီၢ်သူလ့ၤ army လီၤ. ဘၣ်ဆၣ်ဒီး ပှၤဂၤမ့ၢ်တဒုးတၢ်လၢၤဧါနီၤ အဃိန့ၣ် သုတၢ်သံကွၢ်အိၣ်ထီၣ်ဝဲဒီး သုတၢ်သးတဟီၣ်လီၤစၢ်အိၣ်ထီၣ်ဝဲ ဘၣ်ဆၣ်ဒီး ယထံၣ်လၢယကစၢ်နီၤ လၢစးထီၣ်ဝဲဒၣ်လၢသုးက့နီၤ လၢယက့ၤလီၤသုးက့ 6 ပူၤမ့ၢ်ဂ့ၤ သုးက့ 5 ပူၤမ့ၢ်ဂ့ၤ သုးက့ 3 ခိၣ်နၢ်လၢယထံၣ်လိာ်မ့ၢ်ဂ့ၤ သုးက့ 4 ခိၣ်နၢ်လၢယထံၣ်လိာ်မ့ၢ်ဂ့ၤန့ၣ် သုးက့ကိးဘ့ၣ်ဒဲးနီၤ သုးက့ 2 စ့ၢ်ကီးနီၤ အိၣ်ဝဲဒၣ်ဒီးအကစၢ်တၢ်ဟူးတၢ်ဂဲၤခဲလၢာ်ခဲဆ့နီၤ တနီၤန့ၣ် အမူဒါမ့ၢ်ဝဲဒၣ်လၢဘၣ်ဆှၢထီၣ်ဆှၢလီၤဝဲဒၣ် တၢ်အီၣ်တၢ်အီ တနီၤအမူဒါမ့ၢ်လၢဘၣ်သူၣ်လီၤဝဲဒၣ်တၢ်ချံတၢ်သၣ် တနီၤနီၤန့ၣ်နီၤ အမူဒါမ့ၢ်ဝဲဒၣ်လၢဘၣ်ဃုဝဲဒၣ်နီၤ အဝဲန့ၣ် ဘၣ်ဟ့ၣ်ဝဲဒၣ်တၢ်မၤလိလၢအဝဲန့ၣ်သုးကသံၣ်သရၣ်သ့ၣ်မတၤဂ့ၤ အဃိသတးန့ၣ်နီၤ ပှၤကိးဂၤဒဲးအိၣ်ဝဲဒၣ်ဒီးအမူဒါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပာ်ဖျါထီၣ်န့ၢ်သု ဒီး အဂၤတမံၤန့ၣ်နီၤ ဘၣ်ဃးဒၣ်လၢခိၣ်နၢ်နီၤ ဘၣ်ဃးဒၣ်လၢခိၣ်နၢ်န့ၣ် ပကလဲၤဝဲဒၣ်လၢစုညါတပတီၢ်နီၤ ခဲအံၤန့ၣ် ယပာ်ဖျါထီၣ်န့ၢ်ဝဲဒၣ်ဆိသုလၢ fact နီၤ ဒီးယကပျးန့ၢ်သုတၢ်ဂီၤသ့ၣ်တဖၣ်စဲးဖိနီၤ သုကထံၣ်ဘၣ်ဝဲဒၣ်အဝဲန့ၣ်ပှၤသုးဖိ အိၣ်ခိးဝဲဒၣ်တၢ်လၢတၢ်စူၤကျါ အမူဒါလီၤဘၣ် ဒီးပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်နီၤ တၢ်သိၣ်တၢ်သီတၢ်ဘျၢဃံဒိၣ်မး ပှၤသုးဖိလၢနလဲၤဝဲဒၣ်လၢ KNLA KNDO တၢ်လီၢ်န့ၣ် လ့ၤတက့ၤနဒိကြီတၢ်ဂီၤန့ၣ်ဘၣ် နဘၣ်ဃ့တၢ်ခွဲးတၢ်ယာ်နီၤ တဒ်သိးကီၢ်သူလ့ၤ army ဘၣ် ကီၢ်သူလ့ၤ army န့ၣ် free နီၤ အဝဲန့ၣ် free speech နီၤ အဝဲန့ၣ် free media လီၤ ပှၤကိးဂၤဒဲးတဲဒၣ်သ့နီၤ သုးခိၣ်ကိးဂၤဒဲး ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ KNLA KNDO န့ၣ် သုးခိၣ်ဒၣ်လဲာ်န့ၣ် တဲဒၣ်တသ့ဘၣ် မ့တမ့ၢ်လၢအသုးခိၣ်ကျၢၢ်ဟ့ၣ်လီၤတၢ်ကလုၢ်ဘၣ်န့ၣ် အဃိသတးန့ၣ် ပှၤလၢဟ့ၣ်တၢ်ကစီၣ်န့ၣ် အိၣ်ဒၣ်တဂၤလီၤ. ဘၣ်မနုၤဃိလဲၣ် တၢ်အရ့ဒိၣ်ဝဲဒၣ် ဒ်သိးဒုၣ်ဒါတဝဲန့ၣ် သုတသ့ၣ်ညါတၢ်ခူသူၣ်တဂ့ၤ ဒ်သိးတဝဲ ပှၤလၢအစံးကတိၤသ့ၣ်တဖၣ် သုတဟးကတိၤကမၣ်ကြီတၢ်တဂ့ၤ အဃိသတးန့ၣ် အဝဲသ့ၣ်တဖၣ်အံၤန့ၣ် ယဘၣ်ဃ့န့ၢ်အခွဲးနီၤ မ့ၢ်ယဒိးန့ၢ်သုတၢ်ဂီၤသ့ဧါနီၤ ဒီးအဝဲအခိၣ်နၢ်လၢဖီခိၣ်မ့ၢ်တဲယၤ okay သ့န့ၣ်သ့ တၢ်လီၢ်တနီၤနီၤလၢယလဲၤတုၤန့ၣ် ယတဲပဒိတၢ်ဂီၤသ့ဧါတသ့ဘၣ်နီၤ လ့ၤတက့ၢ် တၢ်ဂီၤလ့ၤတက့ၢ်တန့ၢ်ဘၣ် တၢ်လီၢ်တၢ်ကျဲတနီၤန့ၣ် ပှၤကွဲးလီၤဝဲဒၣ် no photograph, no picture နီၤ အဝဲန့ၣ် KNLA တၢ်လီၢ်လၢယလဲၤတုၤတနီၤန့ၣ် တၢ်ဂီၤတအိၣ်ဘၣ်ခီဖျိလၢ ဒိတၢ်ဂီၤလ့ၤတက့ၢ်တန့ၢ်ဘၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒုၣ်ဒါတသ့ၣ်ညါဝဲဘၣ် ဒီးအရ့ဒိၣ်ဝဲဒၣ်ခီဖျိလၢအိၣ်ဝဲဒၣ်လၢ တၢ်လၢအရ့ဒိၣ်သ့ၣ်တဖၣ် အဃိန့ၣ် သုကထံၣ်ဘၣ်ဝဲဒၣ် အဝဲန့ၣ် သုးခိၣ်သ့ၣ်တဖၣ်လီၤ. အဝဲသ့ၣ်တဖၣ် plan လီၤ ယလဲၤထံၣ်ဘၣ်အဝဲသ့ၣ်နီၤ, အဝဲသ့ၣ်န့ၣ် မုၢ်ဆါခီန့ၣ် ထီၣ်တၢ်အိၣ်ဖှိၣ် ဒီး plan လီၤဝဲဒၣ်တၢ် တၢ်လၢအကဘၣ်မၤဝဲဒၣ်သ့ၣ်တဖၣ်န့ၣ် ကတိၤသကိးဝဲဒၣ်လၢအကစၢ်သုးရ့ၣ်သုးဒ့ပူၤန့ၣ်နီၤ, ဘၣ်တၢ်ခူသူၣ်သ့ၣ်တဖၣ်နီၤ, ယလဲၤဆ့ၣ်နီၤဒိကနၣ်အဝဲသ့ၣ်ဟ့ၣ်ယၤတၢ်ပျဲ ဘၣ်ဆၣ်ဒီး ယတမ့ၢ်ပှၤလၢ အကဟးဆဲးတိၢ်ဆဲးခွဲးတၢ်ဘၣ်အဃိသတးန့ၣ် ယတဟး record ပှၤကလုာ်သ့ၣ်မတၤသ့ၣ်ဘၣ်, မ့တမ့ၢ်လၢပှၤဟ့ၣ်ယၤတၢ်ခွဲးဘၣ်န့ၣ်နီၤ, ယလဲၤလၢသုးခိၣ်စၢ်လီလီၤဒၣ်လဲာ်န့ၣ် ယသံကွၢ်အီၤလီၤနီၤ, သုးခိၣ် interview နပျဲသ့ဧါ သ့ဧါ, ဒ်မးန့ၣ် အဝဲမ့ၢ်တဲလၢသ့န့ၣ်သ့လီၤ. အဃိသတးန့ၣ် ယလဲၤလၢဖဲလဲၣ်ဖဲလဲၣ် ယပာ်ကဲလီၤ ပှၤဖဲလဲၣ်တဖုလဲၣ်ဂ့ၤနီၤ, ဒီးအဝဲသ့ၣ်န့ၣ် ကတိၤတၢၣ်ပီၣ်သကိးဝဲဒၣ်တၢ်လၢအဘၣ်မၤဝဲဒၣ်သ့ၣ်တဖၣ်, ဒီးအဝဲန့ၣ် ယကပျးန့ၢ်သုနီၤ, ပှၤလၢ အဝဲန့ၣ် ယမ့ၢ်တဲဝဲဒၣ်လၢအဝဲန့ၣ်နီၤ ပှၤသ့ၣ်တဖၣ်နီၤ သု ထီထီၣ်ဒီးဆၣ်ဖိဖီဟိနီၤ အဝဲန့ၣ်ကဲထီၣ်တၢ်မဲာ်ဆှးဒီးပှၤဆိကမိၣ်ဝဲဒၣ်လၢယဆိကမိၣ်ဆံးပှၤ, တမ့ၢ်လၢယဆိကမိၣ်ဆံးဝဲဒၣ် သုဝဲသုကဲမတၤမတၤဘၣ်နီၤ, ဘၣ်ဆၣ်ဒီး ခီဖျိဝဲဒၣ်လၢအကဲထီၣ်ဒၣ်တၢ်လီၤမဲာ်ဆှးနီၤ, ဒီးတံၤတဂၤအံၤန့ၣ် အဝဲတဝဲယတိကိးလၢကျဲဒီး ယသံကွၢ်တံၤဧၢ နမၤတၢ်ပၢၢ်ဆၢပှဲၤနံၣ်လံလဲၣ်နီၤ, အဝဲသးနံၣ်ဖးပှၢ်လံ, အမၤတၢ်ပၢၢ်ဆၢန့ၣ် အနံၣ် 20 ဘျဲၣ် 30 လံနီၤ, အဃိသတးန့ၣ် ယတဲအီၤတံၤ ဒိးန့ၢ်နတၢ်ဂီၤတဘ့ၣ်သ့ဧါနီၤ, အတဲဒၣ်သ့နီၤ, အဃိသတးန့ၣ် ယဒိးန့ၢ်အတၢ်ဂီၤတဘ့ၣ် ဘၣ်မနုၤဃိလဲၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ အီၣ်ဝံၤအီၣ်စ့မံၤ လဲၤလၢမူခိၣ်တၢ်စူၤထံကျါ ခးသံဒုၣ်ဒါသ့ၣ်တဖၣ်လၢအဂၤဆံး, ဘၣ်ဆၣ်ဒီးတကူကစွါ တတဲဝဲဒၣ်လၢယတၢ်ပၢၢ်ဆၢဝဲအံၤန့ၣ်နီၤ ယသးလၢာ်လံမနုၤမတၤနီတမံၤဘၣ်. အဃိသတးန့ၣ် ယတၢ်ပာ်လုၢ်ပာ်ကဲအိၣ်လၢအဝဲသ့ၣ်အဖီခိၣ်ဖးဒိၣ်ညါနီၤ, ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ပာ်လုၢ်ပာ်ကဲတကးဒံးဘၣ်တၢ်သိၣ်တၢ်သီတၢ်ဘျၢစ့ၢ်ကီးနီၤ, အဃိန့ၣ် ယယူးယီၣ်ပာ်ကဲအဝဲသ့ၣ်ဒိၣ်မး, ဒီးအဝဲန့ၣ်သးစၢ်ခံဂၤလၢအဝဲအိၣ်ခိးဝဲဒၣ်က့နီၤ, ဒီးယလဲၤကတိၤတၢ်ဒီးအီၤနီၤ, ဒီးယတဲအီၤနီၤ ဒိးန့ၢ်သုတၢ်ဂီၤသ့ဧါ, အဝဲသ့ၣ်တဲဒၣ်သ့နီၤ, အဃိသတးန့ၣ် အိၣ်ခိးက့န့ၣ် ဘၣ်ဆၢထၢၣ်ဒီနံၤနီၤ တုၤလၢပှၤဟဲလဲတၢ်လီၢ်နီၤ တၢ်သိၣ်တၢ်သီတၢ်ဘျၢဃံ, ပှၤသ့ၣ်တဖၣ်အံၤန့ၣ် ပှၤတပျဲဖီၣ် phone သ့ၣ်မတၤသ့ၣ်လၢကလွံၢ်လီၤတၢ်ဂီၤဒီးကဟးတဲမစူၣ်မစၢ်တၢ်ဘၣ်, ဒီးလၢအဝဲန့ၣ် ကယဲၢ် KNLA KNDO သုးရ့ၣ် ခိၣ်သ့ၣ်တၢ်လီၢ်လၢယလဲၤန့ၣ် Wi-Fi internet အိၣ်ဘၣ်ဆၣ်ဒီး ပှၤကိးဂၤဒဲးတသူဘၣ် free ဘၣ်, ပှၤလၢအဟဲတဲအါန့ၣ် ပှၤကမျၢၢ်ဒၣ်လဲာ် ပှၤဟ့ၣ်အီၤလၢအဝဲအဆၢကတီၢ် ဒီးပှၤတဲအါသ့ၣ်တဖၣ်န့ၣ် တဘၣ်ဟးတဲကြီတၢ်နီတမံၤဘၣ်နီၤ, အဝဲန့ၣ် တၢ် monitor ဝဲဒၣ်မူမူနီၢ်နီၢ်နီၤ, အဃိသတးန့ၣ် လၢထံလီၢ်ကီၢ်ပူၤန့ၣ် သုးမုၢ်သံၣ်ဘိသ့ၣ်တဖၣ်အိၣ်ဝဲဒၣ် အါမး ဒီးဂဲၤလိာ်ဝဲဒၣ် ဟ့ၣ်လီၤဝဲဒၣ်အသးသပှၢ်ပှၢ်လီၤ. နကထံၣ်ဝဲဒၣ်နီၤ တံၤတဂၤလၢအဆၢထၢၣ်လၢအကပၤဝဲအံၤန့ၣ် အစုဒ့န့ၣ်နီၤ အစုမုၢ်န့ၣ် တုာ်ကွံာ်ဝဲဒၣ်အဝဲန့ၣ်သၢဘိ, အဝဲန့ၣ်လၢမနုၤဃိလဲၣ် လၢတၢ်ဒုးတၢ်ယၤအပူၤစ့ၢ်ကီးလီၤ. တကူကစွါဘၣ် တတဲဝဲဒၣ်လၢယမၤဘျဲလံ တတဲဝဲဒၣ်လၢ ယမၤတကဲလၢၤဘၣ် တဲဒၣ်နီၤ ယမူယဒါအိၣ်အသိးန့ၣ် ယကမၤဝဲဒၣ်တုၤယသံတစုလီၤ. ဒုၣ်ဒါသုးမီၤစိရိၤဝဲန့ၣ် ယကဒုးဝဲဒၣ်အီၤတုၤအလီၤပှီၢ်လီၤ. အဃိသတးန့ၣ် သးမ့ၢ်ပှၢ်ဘၣ်ဆၣ်န့ၣ်နီၤ ပှၤမ့ၢ်တဲဆါဖဲလဲၣ်ဖဲလဲၣ်ဘၣ်ဆၣ်န့ၣ် အဝဲသ့ၣ်တဖၣ်န့ၣ် အသးတဟီၣ်တလီၤကၢ်ဘၣ်နီၤ. အဝဲန့ၣ် ဒီးအဝဲန့ၣ် ထံၣ်ဘၣ်ဝဲဒၣ်သုးဖိသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီးန့ၣ် ယလဲၤ တိကိးအဝဲသ့ၣ်နီၤ ကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်ညါ အံၤ ဒီးခိၣ်နၢ်သ့ၣ်တဖၣ်ဟဲဝဲဒၣ်လၢ သုးက့ကိးဘ့ၣ် ကီၢ်ရ့ၣ်ကိးဘ့ၣ် ဟဲထီၣ်ဝဲဒၣ်ဝဲန့ၣ် တၢ်မၤလိနီၤ အဝဲန့ၣ်သးစၢ်တဂၤနီၤ သုးဖိသးစၢ်တဂၤ အဝဲသ့ၣ်ဂဲၤခး အဝဲန့ၣ်ဒုးယူၤဝဲဒၣ် drone နီၤ. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ် သုးမုၢ်သံၣ်ဘိနီၤ ပှၤလၢယက့ၤထံၣ်ဘၣ်ဝဲဒၣ်တနီၤလၢယဒိးန့ၢ်တၢ်ဂီၤသ့နီၤ အဝဲန့ၣ် သုးဖိတဂၤနီၤ ယတိကိးစ့ၢ်ကီးလၢဒုးပူၤနိကျဲ ယဃ့ဒိအတၢ်ဂီၤမ့ၢ်နီၤ ယတဲအီၤဒိးန့ၢ်နၤတၢ်ဂီၤတဘ့ၣ်သ့ဧါနီၤ အဝဲတဲဒၣ်သ့ အဝဲန့ၣ် ကီၢ်သူလ့ၤသုးမုၢ်ဒိၣ် ဒ်သုထံၣ်ဝဲဒၣ်အသိးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်တံၤတဂၤအံၤနီၤ တံၤတဂၤအံၤစ့ၢ်ကီးန့ၣ်နီၤ တၢ်မၤအါသပှၢ်လီၤနီၤ ယထံၣ်နီၤ အဝဲရဲၣ်တၢ်ကျဲၤတၢ်နီၤ ဘၣ်မၤစၢၤဝဲဒၣ်သုးဖိသံၣ်ဖိအဖိမၤတၢ်အီၣ်တၢ်အီမ့ၢ်ဂ့ၤ ဘၣ်ဖီၣ်ဝဲဒၣ်စဲးနီၤ လၢတၢ်မဲာ်ညါတၢ်မၤသးဒ်လဲၣ်ဒ်လဲၣ် ဘၣ်မၤစၢၤဝဲဒၣ်လၢကိၣ်နီၤ ဒီးယသံကွၢ်အီၤနီၤ အခီၣ်ထံးန့ၣ် တသ့ၣ်ညါမးလၢအကဲဝဲဒၣ်သုးခိၣ်တဂၤဘၣ်နီၤ ဒီး ပှၤမ့ၢ်စဲးန့ၢ်ယၤနီၤ ပှၤမ့ၢ်စဲးန့ၢ်ယၤဒီးယသံကွၢ်အီၤနီၤ နမၤလံတၢ်လၢသုးပူၤပှဲၤနံၣ်လဲၣ်လီၢ်လၤဒ်လဲၣ် ဒီးအဝဲတဲပျဲယၤနီၤ ဒ်နထံၣ်ဝဲဒၣ်အသိးလီၤ. ဆၣ်ဖိဖီဧိၤသ့ၣ်တဖၣ်န့ၣ် တမ့ၢ်လၢအပှ့ၤန့ၢ်ဝဲဘၣ် မၤန့ၢ်ဝဲဒၣ်လၢအသွံၣ်ထံကပၢၤနီၤ အသးသမူတဝဲန့ၣ်နီၤ ဘၣ်ယ့လီၤဝဲဒၣ်တဘျုးဘျီညါ မ့ၢ်နကွၢ်လၢ ယမၢအကၤထီၣ် uniform ဒီးယဒိးန့ၢ်အီၤတၢ်ဂီၤနီၤ ဘၣ်ဆၣ်ဒီးလၢအ uniform အဖီလာ်န့ၣ် အိၣ်ဝဲဒၣ်ဒီးတၢ်ပနီၣ်သ့ၣ်တဖၣ်နီၤ အိၣ်ဝဲဒၣ် အဝဲန့ၣ် အဟၢဖၢသ့ၣ် အကံၣ်ဒူၣ်သ့ၣ် အခီၣ်ဒ့သ့ၣ်န့ၣ် ကဲဒၣ် steel လီၤနီၤ ဘၣ်ဒိဝဲဒၣ်လၢတၢ်ဒုးပူၤန့ၣ် ဘူးထီၣ်ဝဲဒၣ်လၢအသးသမူန့ၣ်တဘျုးဘျီညါ ဘၣ်ဆၣ်ဒီး အသးတဟးဂီၤဘၣ် ဘၣ်ဆၣ်ဒီး တတဲဝဲဒၣ်လၢတၢ်မၤဘျဲဘၣ်နီၤ တဲဒၣ် တၢ်လၢဒုၣ်ဒါန့ၣ် ဟဲထီၣ်မ့ၢ်ဘူၣ်န့ၣ်ဟဲအီၤနီၤ. အဃိသတးန့ၣ် အဝဲတဝဲန့ၣ်နီၤ ဟ့ၣ်လီၤဝဲဒၣ်သးကဒုးဝဲဒၣ် ဒုၣ်ဒါသုးမီၤစိရိၤတုၤလၢအကတၢၢ်တစုလီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ပတီၢ်နီၤ တၢ်ဘျုးဒိၣ်မးလၢသုနုာ်လီၤကနၣ်ဝဲဒၣ်နီၤ တၢ်ပဲာ်ထံနီၤဖးန့ၣ် ကအိၣ်ဝဲဒၣ်လၢနကစၢ်စုပူၤလီၤ. လၢခံတပတီၢ်န့ၣ် ယကတဲဘၣ်ဃးဝဲဒၣ်လၢနီၤ တၢ်လီၢ်တၢ်လၤသ့ၣ်တဖၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် သုကအိၣ်ခိးဒိကနၣ်ဝဲဒၣ်ဆူညါတီၢ်န့ၣ်တက့ၢ်. ဝံသးစူၤ သုက share ဝဲဒၣ် video ဝဲအံၤ သုမ့ၢ်အဲၣ်ဒိး comment န့ၣ် သု comment သ့, ဘၣ်ဆၣ်ဒီး comment လၢတၢ်ယူးယီၣ်ပာ်ကဲပူၤ ယတၢ်စံးဆၢကတိၤပူၤန့ၣ် တၢ်ဆိၣ်တၢ်ထုတပာ်နီတမံၤအသိးန့ၣ်နီၤ ယဆၢမုၢ်လၢ်လၢပှၤလၢအအိၣ်ဒီးပတီၢ်ကိးဂၤဒဲးန့ၣ် သုတဆိၣ်တၢ်ထုတၢ်လၢ comment အပူၤတဂ့ၤ, ဒီး subscribe စ့ၢ်ကီးဝဲဒၣ်လၢ YouTube channel ဖီလာ်န့ၣ်တက့ၢ်နီၤ. ပကထံၣ်လိာ်သးလၢအဝဲန့ၣ် live.